သုတဘျီညါအံၤ ဝဲဒၣ်စံၣ်လၢမး ထီအံၤန့ၣ် သုးခိၣ်လဲၤလဲၤတခါ ဖိဒိၣ်အံၤနၢ်ဘၣ်ဒီးလၢပှဲၤကွံာ်န့ၣ် သံန့ၣ်ခါက့ၤပာ်တ့ၢ်ဃာ်ဝဲနီၤနီၤ. ကျိဒုကျိတစှၤဘၣ် ဒီဒူၣ်ဒီထၢန့ၣ်ဝဲအံၤ တၢ်ပၢၢ်ဆၢဝဲအံၤ 355 အတၢ်ခါအံၤ တၢ်ခိၣ်အံၤကနါဒၣ်ဝဲ 40 ကွံာ် အဝဲခါမ့ၣ်အူလၢတခါအံၤ ယိယိလီၤ ကိၣ်လိတမ့ၢ်ဘၣ် အဝဲခါခုဒီးမ့ၣ်အူန့ၣ် စဲးလၢသၢခိၣ်န့ၣ် တၢ်ခါ 81 နောက်ပွဲနၤဒ်နီၤ တၢ်တခိၣ်ဒ်အိၣ်တၢ်လၢအခီၣ်, တၢ်တခိၣ်ဒ်အိၣ်လၢအမိၢ်ပှၢ်, ခံလွံၢ်ဃိနွံ, အဲၣ်လၢဟးဂီၤလံဘၣ် အိၣ်လၢန့ၣ်, ဒီဒူၣ်ဒီထၢ အဝဲမၤကျိချံသ့တၢ်လဲၣ်လဲၣ်. မဲာ်ပိာ်, မဲာ်ပိာ်ဒီဒူၣ်, မဲာ်ပိာ်တၢ်မၤ